လၢပှဲၤဒီးနဘျုးနဖှိၣ် ပၢ်သးဘိစီဆှံယွၤ, နမ့ၢ်ယွၤလၢအိၣ်လၢပှဲၤဒီးတၢ်သူၣ်ကညီၤသးကညီၤ ဒီးတၢ်ဘျုးတၢ်ဖှိၣ်န့ၣ်လီၤ. ခဲအံၤယဟဲလၢနခီၣ်ထံးမဲာ်ညါ ပှဲၤဒီးတၢ်ဆီၣ်လီၤသူၣ်ဆီၣ်လီၤသး, ဒီးယသ့ၣ်ညါဝဲဒၣ်လၢတၢ်အိၣ်မူအံၤန့ၣ် အိၣ်ပှဲၤဒီးတၢ်ဂံၢ်စၢ်န့ၣ်လီၤ. ပၢ်သးဘိစီဆှံယွၤဧၢ, ဖဲယကစးထီၣ်ဒီးယကစးနုာ်ဝဲဒၣ်အံၤန့ၣ် ဒုးသ့ၣ်နီၣ်ထီၣ်က့ၤယၤလၢ ယတၢ်အိၣ်မူ ဒိးသန့ၤလီၤသးလၢနၤခဲလၢာ်န့ၣ်လီၤ. နမ့ၢ်ဝဲ ယွၤလၢဟ့ၣ်ဝဲဒၣ်တၢ်အိၣ်မူ, နမ့ၢ်ယွၤလၢယါဘျါက့ၤပတၢ်ဆူးတၢ်ဆါ, ဒီးပတၢ်အိၣ်မူတနံၤဘၣ်တနံၤတသီဘၣ်တသီန့ၣ် ဘၣ်တၢ်ပၢဃာ်လၢနစုပူၤန့ၣ်လီၤ. တၢ်ဆၢကတီၢ်ခဲအံၤန့ၣ် ယဃ့ဘါထုကဖၣ်တၢ်လၢ ယပှၤဟံၣ်ဖိဃီဖိဒၣ်ဝဲ, ယဘူးယတံၢ်, ယတံၤသကိး, ဒီးလီၤဆီဘၣ်လၢပှၤလၢတအိၣ်ဆူၣ်ဘၣ်တၢ်ဆၢကတီၢ်ခဲအံၤန့ၣ်လီၤ. တနီၤနီၤန့ၣ်အိၣ်ဝဲဒၣ်လၢတၢ်ဆါဟံၣ်အပူၤ, ကဘၣ်အိၣ်ဝဲဒၣ်လၢ ICU, ဒီးတနီၤနီၤန့ၣ် ဒုးတၢ်ဒီးတၢ်ဆူးတၢ်ဆါလၢအဟံၣ်ဒၣ်ဝဲန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, နသ့ၣ်ညါဝဲဒၣ်အဝဲသ့ၣ်တဂၤတဂၤလၢအမံၤဒၣ်ဝဲန့ၣ်လီၤ. ဒီးနသ့ၣ်ညါဝဲဒၣ်အတၢ်ဖှီၣ်တၢ်ယာ်သ့ၣ်တဖၣ်န့ၣ်, ဒီးတၢ်ဝံတၢ်ယိးဃၢၤလၢအတၢ်အိၣ်မူပူၤတဂၤတဂၤန့ၣ်, ခဲအံၤယဃ့ကညးနၤ ဝံသးစူၤနကယူာ်ထီၣ်နစု လၢအိၣ်လၢပှဲၤဒီးတၢ်စိတၢ်ကမီၤန့ၣ်, ဒီးယါဘျါဘၣ်က့ၤအဝဲသ့ၣ်န့ၣ်တက့ၢ်. မ်နစိကမီၤကထိဘၣ်အီၤ, ဒ်အဖံးအညၣ်ကဘျါက့ၤဝဲ, အတၢ်ဆိကမိၣ်ကခုၣ်လီၤဝဲ, ဒီးကဒိးန့ၢ်ဘၣ်က့ၤတၢ်ဂံၢ်တၢ်ဘါလၢနီၢ်သးန့ၣ်တက့ၢ်. မ်နတၢ်ဃူတၢ်ဖိး ကမၤနၢၤကွံာ်ဝဲ တၢ်ဘၣ်ယိၣ်ဘၣ်ဘီခဲလၢာ်န့ၣ်တက့ၢ်. ဒီးဝံသးစူၤနကပၢဃာ်အသူၣ်အသး လၢကစၢ်ယ့ၣ်ၡူးခရံာ်အပူၤန့ၣ်တက့ၢ်. ပၢ်ယွၤလၢမူခိၣ်ဧၢ, ခဲအံၤယပီၢ်ယၢ်လီၤက့ၤယသးလီၤ. လၢတၢ်ဆၢကတီၢ်အါဘျီန့ၣ် ယဘၣ်ယိၣ်ဝဲဒၣ်လၢတၢ်အါမံၤန့ၣ်လီၤ. ခီဖျိလၢတၢ်အိၣ်မူအံၤန့ၣ် တဂၢၢ်တကျၢၤဝဲဘၣ်. ပနံၣ်ပလါပမုၢ်နံၤမုၢ်သီန့ၣ် ကမၤသးဒ်လဲၣ်ဒ်လဲၣ်န့ၣ် ပတသ့ၣ်ညါခဲလၢာ်ဘၣ်. ဒီးပတၢ်အိၣ်ဆူၣ်အိၣ်ချ့န့ၣ် တဘျီတခီၣ်န့ၣ် တဘၣ်လီၢ်ဘၣ်စးဝဲဘၣ်. ဘၣ်ဆၣ်ဒီးယသ့ၣ်နီၣ်ထီၣ်က့ၤဝဲဒၣ်လၢ နမ့ၢ်ပဝဲပတၢ်ဂၢၢ်တၢ်ကျၢၤန့ၣ်လီၤ. ဒီးပသးသမူပမုၢ်နံၤမုၢ်သီခဲလၢာ်န့ၣ် အိၣ်လၢနစုပူၤန့ၣ်လီၤ. ပၢ်ယွၤဧၢ, နမ့ၢ်ယွၤလၢပၢဃာ်တၢ်ခဲလၢာ်န့ၣ်လီၤ. ဒီးနသူၣ်အိၣ်သးအိၣ်ပဝဲသ့ၣ်, ဒီးနအံးထွဲကွၢ်ထွဲဝဲပှၤကိးဂၤဒဲးလၢပအဲၣ်အီၤန့ၣ်, ဒီးနတၢ်ဖံးတၢ်မၤ နတၢ်ကဟုကယာ်အံၤန့ၣ် ဒိးန့ၢ်အါန့ၢ်ပတၢ်သ့ၣ်ညါနၢ်ပၢၢ်န့ၣ်လီၤ. ဝံသးစူၤနကမၤစၢၤက့ၤယၤတဘျီဒီး လၢယကအိၣ်ဂၢၢ်အိၣ်ကျၢၤဝဲဒၣ်လၢနပူၤန့ၣ်တက့ၢ်. မ်တၢ်သုတမၤဟူမၤဝါဒီးမၤဒံဝ့ဒဝီညါန့ၣ်တဂ့ၤ. လၢတၢ်ဆူးတၢ်ဆါမ့ၢ်ဂ့ၤ, လၢတၢ်ဖှီၣ်တၢ်ယာ်မ့ၢ်ဂ့ၤ, ဒီးလၢတၢ်ပျံၤတၢ်ဖုးဝဲဒၣ်လၢတၢ်သံ, မ့ၢ်လၢနကလုၢ်ကထါန့ၣ်စံးဝဲဒၣ်လၢ တၢ်လၢထုကဖၣ်ပှၤဒီးနတၢ်အဲၣ်တၢ်ကွံလၢကစၢ်ယ့ၣ်ၡူးခရံာ်အပူၤအံၤန့ၣ် တအိၣ်ဝဲဒၣ်နီတမံၤဘၣ်. ခဲအံၤယအးလီၤယသူၣ်ယသး ဒီးတၢ်ခဲလၢာ်လၢအိၣ်ဒီးယၤလၢနစုပူၤန့ၣ်လီၤ. မ်နကမ့ၢ်ဝဲဒၣ်ပတၢ်ဂံၢ်တၢ်ဘါ ဖဲပလီၢ်ဘှံးလီၤတီၤအဆၢကတီၢ်န့ၣ်, မ်နကမ့ၢ်ဝဲဒၣ်ပတၢ်မုာ်တၢ်ခုၣ် ဖဲတၢ်ဆၢကတီၢ်လၢပဘၣ်ကီဘၣ်ခဲန့ၣ်တက့ၢ်. မ်နကမ့ၢ်ဝဲဒၣ်ပတၢ်မုၢ်လၢ် ဖဲတၢ်ဆၢကတီၢ်လၢပကွၢ်ဃီၤတၢ်လၢပမဲာ်ညါဒီးပတထံၣ်တၢ်နီတမံၤဘၣ်န့ၣ်, ပၢ်သးဘိစီဆှံယွၤပကစၢ်ဧၢ, မ်နစိနကမီၤလၢယၤဘျါတၢ်သ့အံၤန့ၣ် ဟဲယွၤလီၤဝဲဒၣ် ဒီးယၤဘျါဘၣ်က့ၤပတၢ်ဆူးတၢ်ဆါခဲလၢာ်န့ၣ်တက့ၢ်. ဒီးမၤသီထီၣ်က့ၤပတၢ်စူၢ်တၢ်နာ်, ဒီးဒုးအိၣ်ထီၣ်က့ၤဝဲဒၣ်တၢ်သူၣ်ဖှံသးညီ, ဒီးသုးဘူးက့ၤပသးဒီးနၤန့ၣ်တက့ၢ်. ပၢ်ယွၤဧၢ, ဝံသးစူၤနကကဟုကယာ်ဝဲဒၣ်ပဒူၣ်ဖိထၢဖိန့ၣ်တက့ၢ်. ဒီးပၢဆှၢပှၤလၢနတၢ်ဘၣ်သူၣ်ဘၣ်သးဒၣ်ဝဲ, ဒီးဒုးသ့ၣ်နီၣ်ထီၣ်က့ၤပှၤတနံၤဘၣ်တနံၤတသီဘၣ်တသီ, လၢပအိၣ်မူဝဲဒၣ်တမ့ၢ်ထဲလၢပနီၢ်ကစၢ်သးဒၣ်ဝဲဘၣ်, ဘၣ်ဆၣ်ဒီးပအိၣ်မူဝဲဒၣ်လၢနတၢ်လၤတၢ်ကပီၤအဂီၢ်န့ၣ်လီၤ. မ်တၢ်ဆၢကတီၢ်လၢပလီၤဘှံးလီၤတီၤ ဒီးတၢ်ဆူးတၢ်ဆါအံၤန့ၣ် ကမ့ၢ်ဝဲဒၣ်တၢ်ဒုးသ့ၣ်နီၣ်ထီၣ်က့ၤပှၤ လၢနဘျုးနဖှိၣ်, လၢနတၢ်သူၣ်အိၣ်သးအိၣ်ပှၤ, ဒီးနတၢ်သူၣ်လိာ်သးတီ, ဒီးနတၢ်အဲၣ်တၢ်ကွံ, လၢနခ့နပှၤတစိၤဘၣ်တစိၤ လၢတလီၤမၢ်ကွံာ်ဝဲဘၣ်န့ၣ်, တၢ်ဆၢကတီၢ်ခဲအံၤန့ၣ် ပအးလီၤက့ၤတၢ်ခဲလၢာ်လၢနစုပူၤ, ဒီးပစူၢ်နာ်ဝဲဒၣ်လၢနတၢ်အၢၣ်လီၤအီလီၤသ့ၣ်တဖၣ်န့ၣ်လီၤ. မ်နစံးဆၢက့ၤပှၤခီဖျိလၢနဘျုးနဖှိၣ်ဒၣ်ဝဲ, လၢနတၢ်ဆၢတၢ်ကတီၢ်ဒၣ်ဝဲန့ၣ်တက့ၢ်. ပဃ့ဘါထုကဖၣ်လၢကစၢ်ယ့ၣ်ၡူးခရံာ်အမံၤလုၢ်ဒိၣ်ပှ့ၤဒိၣ်, ပှၤအုၣ်က့ၤခီၣ်က့ၤတၢ်, ယွၤလၢမူဝဲဒၣ်တဂၤ, ဒီးယွၤလၢယၤဘျါက့ၤပှၤသ့န့ၣ်လီၤ. အၤမ့ၣ်. စံးထီၣ်ပတြၢၤ အယုၢ် 103 အဆၢဖိ 1 တုၤလၢ 5. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးကယဲၢ်တၢ်အိၣ်လၢယပူၤဧၢ, စံးထီၣ်ပတြၢၤအမံၤစီဆှံန့ၣ်တက့ၢ်. ယသးဧၢ, စံးထီၣ်ပတြၢၤယွၤတက့ၢ်, ဒီးအတၢ်မၤဂ့ၤတဖၣ်န့ၣ် မ်ယသုတသးပ့ၤနီၣ်နီတမံၤတဂ့ၤ. မ့ၢ်ပှၤလၢပျၢ်နတၢ်သရူးနတၢ်ကမၣ်ခဲလၢာ်, ဒီးမၤဘျါက့ၤနတၢ်ဆူးတၢ်ဆါကိးအမံၤဒဲး, ဒီးပှ့ၤက့ၤနသးသမူလၢတၢ်ဟးဂီၤ, ဒီးဒုးကူၣ်ထီၣ်နၤလၢတၢ်ဘျုးတၢ်ဖှိၣ်, ဒီးတၢ်သူၣ်အိၣ်သးအိၣ်အခိၣ်သလုး, ဒီးဒုးမံသူၣ်မံသးနထးခိၣ်လၢတၢ်ဂ့ၤ, နပိာ်သးခွါထီၣ်က့ၤဒီး ဒ်လ့ၣ်ဧိၤတြၤဧိၤအသိးန့ၣ်လီၤ.